မဆါအံၤ မၢ်ၡလါထီၣ် 11 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် မၢ်ၡလါထီၣ် 9 သီ ဂီၤခီ 5 နၣ်ရံၣ် 38 မံးနံးဆၢကတီၢ်တဝီ, 5 နၣ်ရံၣ် 43 မံးနံးဆၢကတီၢ်တဝီဒီး 8 နၣ်ရံၣ် မံးနံး 30 ဆၢကတီၢ်တဝီ ကၠဲအတိၤ ဘၣ်တၢ်ကအီၣ်ထီၣ်အမူ တချုးအီၣ်ထီၣ်အဆၢကတီၢ် တလၢတၢ်ပူၤဖျဲးအသုးမုၢ် MLA Spring UAV4 G3 Fetwing drone ပှၤသုးဖိသ့ၣ်တဖၣ် သူဝဲဒၣ် drone ခံစိ တ့ၢ်လီၤဝဲမ့ၣ်ပိၢ်သၢဖျၢၣ်အိၣ်န့ၣ်လီၤ. တ့ၢ်လီၤဝဲမ့ၣ်ပိၢ်အဃိ အမူတဘျီအံၤဟဲထီၣ် သုးမီၤစိရိၤတခီပၤ ကညီကီၢ်စဲၣ်ပဒိၣ်ခိၣ်ကျၢၢ် အူစီၤမံၣ်အူ, မုၢ်ဟဲထီၣ်ကီၢ်ဒိၣ်သုးလီၢ်ခၢၣ်သး သုးခိၣ်ဒိၣ်ခိၣ်ခံ ပညာဝင်း, ဆောက်လုပ်ရေး ပဒိၣ်လီၢ်ခၢၣ်သး ကီၢ်စဲၣ်ပိၢ်ပဒိၣ်မျိုးသန့်, ကညီကီၢ်စဲၣ် လမ်းပန်းဆက်သွယ်ရေး အပဒိၣ် ညီညီဇော် ဒီး ကညီကီၢ်စဲၣ် သရၣ်ရူအပဒိၣ်ခိၣ်ကျၢၢ် ညိၣ်လင်း အဝဲသ့ၣ် တံာ်ထီၣ်တဲာ်ဝဲဒၣ် ဖဲပျံၤဝံၤဒီး က့ၤထီဝဲတဘျီဃီအိၣ်န့ၣ်လီၤ. တၢ်တ့ၢ်လီၤမ့ၣ်ပိၢ်အဆၢကတီၢ် သုးမီၤစိရိၤပှၤသုးဖိတခီပၤ သံကွံာ်သၢဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်ဒီး ဘၣ်တၢ်က့ၤတီၢ်လၢသိလ့ၣ်အိၣ်န့ၣ်လီၤ. ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone အဆၢကတီၢ် ကၠီဒိအဝ့ၢ် သုးမီၤစိရိၤအသုး ခမရ 545 သုးရ့ၣ်, ခမရ 546 သုးရ့ၣ်ဒီး ဗျူဟာတၢ်လုၢ်ခိၣ်တခီပၤ ကၠၢ်မၤသ့ၣ်တဖၣ်အဃိ drone အမ့ၣ်ပိၢ်တဖျၢၣ်န့ၣ် လဲၤဖျီလီၤတဲာ်လၢ တိၤအလီၢ်လံၤဖးလၢ်တခီပၤ ဒီဖုတၢ်သိၣ်လိကၠိအကပၤ ဝၤဆါတၢ်တၢ်လီၢ်ကဝီၤဒီး လီၢ်ကဝီၤဖိတဂၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ်ဒီး ယိၤကီၢ်စဲၣ်အဆဲး ဖဲကီၢ်ကီၢ်ဆၣ် မိၢ်ဘျဲၣ်အဝ့ၢ်ကိးညါပူၤ မၢ်ၡလါထီၣ် 9 သီအနံၤစးထီၣ် သုးမီၤစိရိၤပှၤသုးဖိတခီပၤ အသုးကျိၤဟဲထီၣ်ဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသူဝဲဒၣ် kamikaze drone သ့ၣ်တဖၣ်အါမးဒီး လီၢ်ကဝီၤဖိသ့ၣ်တဖၣ်န့ၣ် မိၢ်ဘျဲၣ်အဝ့ၢ်တခီပၤ ဘၣ်သုလဲၤက့ၤတဂ့ၤန့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိတၢ်ဟ့ၣ်အီၤတၢ်ပလီၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိာ်အဝ့ၢ်ဖီခိၣ် မၢ်ၡလါထီၣ် 8 သီ ဂီၤခီ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအိၣ်ဝဲလၢ လါလိာ်ကီၢ်ဆၣ် ပလဲတၢ်လီၢ်ကဝီၤ ဘံၣ်ဘဲအရူဒီး စယဖအရူတၢ်လီၢ်ကဝီၤကိးညါပူၤန့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲတဘျီဃီဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 10 ဒီး ဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးတီၢ်ပူၤန့ၣ် သုးမီၤစိရိၤအသုးကဘီအိၣ်လၢ ပီၣ်လဲၣ်ကနူၤထံးတစိၤန့ၣ် ခးစၢၤလီၤတၢ်လၢကျိဖးဒိၣ်အိၣ်ဒီး တၢ်ဒုးတဘျီအံၤန့ၣ် တဝဲၢ်ကီၢ်ရ့ၣ် သုးပာ်ဖှိၣ်ပှၤသုးဖိဒီး နွေဦးပျောက်ကျား အပှၤသုးဖိ ကၠိဖိအဖုကရၢအပှၤသုးဖိဒီး တဝဲၢ် Defense DDT အပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မၤတလ့ကီၢ်ဒိၣ် နီၣ်ထိကၠံကီၢ်ဆၣ် ဝဲၤလူၤပလဲတၢ်လီၢ်ကဝီၤ မၢ်ၡလါထီၣ် 9 သီအနံၤ ထီၣ်ဒီးသုးမီၤစိရိၤပှၤသုးဖိအဂၤ 200 အသုးကျိၤန့ၣ် ဝၤနုာ်ဝဲလၢ ကၠၢ်တွ့ဘိအသဝီကိးညါပူၤ အမုၢ်လီၤနုာ်တခီပၤန့ၣ် မြင်းခြံကီၢ်ရ့ၣ် သုးရ့ၣ် 4 ပှၤသုးဖိ သုးရ့ၣ် 10 ပှၤသုးဖိ နီၣ်ထိကၠံကီၢ်ဆၣ် ပကဖ ပှၤသုးဖိ ပာ်ဖှိၣ်လီၤအသးသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ် 25 ဂၤ သုးမီၤစိရိၤပှၤသုးဖိအသုးခိၣ် ဝင်းလှိုင်ဦး ဒီးအသုးခိၣ် အၣ်ကိၣ်ကိၣ် ဒီးပှၤသုးဖိ 14 ဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲ MA1 အကျိ 19 ခိၣ်, MA2 အကျိခံခိၣ်, MA3 အကျိနွံခိၣ်, MA5 အကျိခံခိၣ်, MA11 နွံခိၣ်, MA12 အကျိတခိၣ်, G3 အကျိခံခိၣ်, G4 အကျိတခိၣ်, 60 မမ အပီအဖုၣ်ခံခိၣ်, 81 မမ တခိၣ်, 5.56 အကျိချံ 12,000 ဖျၢၣ်, 7.62 အကျိချံ 1045 ဖျၢၣ်, 9 မမ အကျိချံ 19 ဖျၢၣ်, 60 မမ အကျိချံ 28 ဖျၢၣ်, 81 မမ အကျိချံနွံဖျၢၣ်, RPG ဒိၣ်ခိၣ်သၣ်နွံဖျၢၣ်, RPG ဘျါအ့ ဃိၣ်ကူလး, အံနါကါ 21 ဖျၢၣ်, ဝါယီၤဝါခီမ့ၣ်ပိၢ်ယဲၢ်ဖျၢၣ်, ဝါကူဝါစုမ့ၣ်ပိၢ် 11 ဖျၢၣ်, laptop ခံဖျၢၣ်, တၢ်ဆဲးကျိးလိာ်သးစဲးခံဖျၢၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဝီအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် နီၣ်ထိကၠံ ပကဖ အပှၤသုးဖိလီၤတၢ်ဒုးခံဂၤန့ၣ်လီၤ. ဖဲမၤတလ့ကီၢ်ဒိၣ် မြင်းခြံကီၢ်ရ့ၣ် ငၢစိၣ်အဝ့ၢ် ဒီးကလဲၤထီၣ်လၢ မြို့သာ အဝ့ၢ်တခီပၤ သုးမီၤစိရိၤပှၤသုးဖိအဂၤ 100 အသုးကျိၤန့ၣ် မၢ်ၡလါထီၣ်အသီ 10 ဂီၤခီ 8 နၣ်ရံၣ် မံးနံး 30 အဆၢကတီၢ် ငၢစိၣ်အဝ့ၢ်ဒီး မြို့သာ အဝ့ၢ် သိလ့ၣ်ကျဲမုၢ်ခိၣ်အဖီခိၣ် တၢ်လီၢ်ကဝီၤတတီၤန့ၣ် ဘၣ်တၢ်ယူၤအီၤလၢ ပ့ၣ်ပၣ်မ့ၣ်ပိၢ်ဖးဒိၣ်ခံဖျၢၣ်ဒီး သုးမီၤစိရိၤပှၤသုးဖိသံကွံာ် 11 ဂၤဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် နဂါးပျောက်ကျား အပှၤသုးဖိဒီး မြင်းခြံ အပှၤသုးဖိပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်တဂ့ၢ်တီ တၢ်ကဲထီၣ်အသးလၢ မကွ့ကီၢ်ဒိၣ် ဆၣ်ကီၢ်ဆၣ် ကွ့ဘ့ၣ်ကၠံအသဝီဒီး ကွ့ဘ့ၣ်လ့ၣ်အသဝီကိးညါပူၤ မၢ်ၡလါထီၣ် 9 သီ ဂီၤခီ 7 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအဂၤ 80 ပၣ်အသုးကျိၤ ခးဝံၤဝဲဒၣ်လၢကျိဖးဒိၣ်ကျိဖိ ဝၤနုာ်ဝဲလၢသဝီကိးညါပူၤဒီး ဒူဖိသဝီဖိသ့ၣ်တဖၣ်ထီၣ်တဃ့ၢ်အိၣ်န့ၣ်လီၤ. ဒူဖိသဝီဖိထီၣ်တဃ့ၢ်ဝံၤအလီၢ်ခံ သုးမီၤစိရိၤပှၤသုးဖိန့ၣ် ဒွဲၣ်အူကွံာ်ဝဲ သဝီဖိအဟံၣ်ခံဖျၢၣ်လၢမ့ၣ်အူဒီး သဝီဖိအဟံၣ်ကိးညါပူၤ ထူခဲလၢာ်ခဲဆ့ လီၢ်လဲၤစ့ 450 အကလီၢ် 450 ဒီးသီခါသ့ၣ်တဖၣ်အဂီၢ် ဘၣ်တၢ်လိၤဃ့တဃၣ် ကျီၢ်ညၣ်ဃ့ထီယဲၢ်ပီၢ်ဒီး တၢ်ကူတၢ်ကၤသ့ၣ်တဖၣ်ဟံးန့ၢ်ဝဲအိၣ်န့ၣ်လီၤ. ကွ့ဘ့ၣ်ကၠံအသဝီန့ၣ် ဟံၣ်ခဲလၢာ်ခဲဆ့အိၣ် 237 ဖျၢၣ်ဒီး ကွ့ဘ့ၣ်လ့ၣ်အသဝီန့ၣ် ဟံၣ်ခဲလၢာ်ခဲဆ့အိၣ် 217 ဖျၢၣ်အိၣ်ဒီး သဝီဖိ သဝီခံဖျၢၣ်ဒီးအကပိာ်ကပၤသဝီလွံၢ်ဖျၢၣ် ဒူဖိသဝီဖိအကထိလၢအဘျဲၣ် ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.